နီၤ ဂီၤမီၢ်တကိးဒီပုၢ်ဝဲၢ်ကိးဒံကိးဂၤဒဲး စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တၢ်ကစီၣ်တခါအံၤဒုး ယကွၢ်တၢ်ကစီၣ်အကပၤအါဒိၣ်မး, ကတဲဘၣ်ကလဲၣ်ဒုးတဲတဘၣ်ဘၣ်, ကတဲမးလၢ ကီၢ်ခိၣ် ယိၤအကီၢ်ခိၣ်အသီတဂၤအဘူၣ်အတီၢ် ကတဲမးဒ်န့ၣ်မး အဘူၣ်အတီၢ်, တၢ်ကစီၣ်သန့န့ၣ် ပဲာ်ထံနီၤဖးဝဲဒၣ်ဒီဒူၣ်ဒီထၢ ဒီးကတဲပိာ်ခံဒီး တၢ်လၢပခိၣ်ပနၢ်ဒီး ထီၣ်ကဲလံဘျီဒီး ပကတဲအီၤလၢ တဂ့ၤဘၣ်ဒ်ဒ်န့ၣ် ပတဲတသ့ဘၣ်နာ်က့ တၢ်ကစီၣ်န့ၣ် စံးဝဲဒၣ်ဒ်အံၤ ဒီပုၢ်ဝဲၢ်နီၤ တဲဝဲဒၣ်လၢ ဖါတံၢ်ထၣ်စံန့ၣ် ဆှၢဃီၤအဖိမုၣ်တဒါလၢတၢ်ကီတၢ်ခဲအလီၢ်န့ၣ်လီၤ. မဟါတခါန့ၣ် တၢ်ကစီၣ်ယတဲန့ၣ် ဘၣ်ဃးလၢအဝဲ ဒီပုၢ်ဝဲၢ်လၢကီၢ်ပယီၤအိၣ်ဒီးတၢ်သူၣ်ပိၢ်သးဝးလၢကီၢ်ခိၣ်အသီတဂၤအဖီခိၣ်မ့ၢ်ဧါ, ဒီးခါခါအံၤန့ၣ်နီၤ လီၤဂာ်ဘၣ်သးလၢတၢ်ကီတၢ်ခဲန့ၣ် ပိာ်ထွဲထီၣ်ခံလံ, တၢ်ယတဲလံဒီပုၢ်ဝဲၢ်သ့ၣ်နီၤ ကီၢ်ကၠီၣ်တဲၣ် တၢ်မၤသးကဲ နအိၣ်မ့ၢ်သ့ နအိၣ်ကစီၤမ့ၢ်သ့ဒီးအိၣ်လၢအသ့အဘၣ် အဃိသတးန့ၣ် တၢ်ဂုာ်ကျဲးစၢးလၢတဘၣ်ပှၤခိၣ်ပှၤနၢ်ပှၤဒိၣ်ပှၤထီအသးဘၣ်ဒုး အဝဲန့ၣ်ဒုး ကတၢၢ်ကတၢၢ်လီၤ အဝဲန့ၣ် ပတဲလိၤလိၤနီၤ. တၢ်ဂ့ၢ်တၢတခါန့ၣ် ဘၣ်ဃးလၢဖါတံၢ်ထၣ်စံ အသိးဝဲဒၣ်ဆ့ကၤဝါ ယိၤကိးဝဲ ชุดพระราชทาน နီၤ နီၢ်ကီၢ်အတၢ်ခွဲးတၢ်ယာ်အိၣ်စ့ၢ်ကီး ဘၣ်တၢ်သမံသမိးတၢ်ဂ့ၢ်ဝဲအံၤနီၤ. တနံၤဃီဃီလၢအဖိမုၣ်န့ၣ် လဲၤဟံးဝဲဒၣ် အဝဲစီၤပၤအတၢ်တီၣ်ထီၣ်အီၤ စီၤပၤတၢ်ကလုၢ် ဒီးအဝဲန့ၣ်လဲၤဝဲ ဒီးကူဝဲသိးဝဲဒီးဆ့ကၤဝါလၢစီၤပၤဟ့ၣ်လီၤလၢကဲကီၢ်ခိၣ်ဒံးအခါ နီၤ ခါခါအံၤန့ၣ်နီၤ ဘၣ်တၢ်သမံသမိးက့ၤ အဂ့ၢ်အကျိၤသ့ၣ်တဖၣ်န့ၣ် မ့ၢ်ကြၢးဝဲဘၣ်ဝဲကစီဒီန့ၣ်ဧါ. အဝဲဒၣ်အံၤမ့ၢ်တၢ်တခါလၢပဘၣ်ဆိကမိၣ်ကွၢ်ထံအီၤတစဲးဖိတၢ်လၢယိၤကီၢ်န့ၣ် ယိၤကီၢ်လီၤနီၤ. နမၤမ့ၢ်တဘၣ်ဘၣ် ပှၤအဲၣ်ဒိးထုးလီၤဃံၢ်နၤဒ်လဲၣ်ဒ်လဲၣ် ထီၣ်ကဲတတုၤတနံၣ်လံဒီး တၢ်ဂ့ၢ်တၢ်ကျိၤအိၣ်ထီၣ်ဒီဒူၣ်ဒီထၢလံ ဒီပုၢ်ဝဲၢ်နီၤ. အဝဲဒၣ်န့ၣ်န့ၣ် အပၢ်တၢ်ဂ့ၢ် လဲၤကွၢ်ကဒီးအဖိမုၣ်တၢ်ဂ့ၢ်န့ၣ် ပကတဲမးဒ်လဲၣ်နီၤ အိၣ်ဝဲတခါခံခါညါ အဖိမုၣ်တၢ်ဂ့ၢ်န့ၣ် အိၣ်ခံခါ အပၢ်တၢ်ဂ့ၢ်တခါဘျီ ပှၤအဲၣ်ဒိးမၤလီၤပှီၢ်နၤ ပှၤအဲၣ်ဒိးယီၢ်လီၤဃံၢ်နၤဒုး အန့ၢ်ဝဲသ့နီၤ. OK နီၤ ဂီၤမီၢ်တကိးသ့ၣ် ပကဟဲကွၢ်ကီၢ်ခိၣ်အသီတဂၤ 31 ဂၤတဂၤလၢအမ့ၢ်အူအံ အတၢ်ဂ့ၢ်တၢ်ကျိၤလၢပှၤခွဲးထုးဖျါထီၣ်အတၢ် နီၤ တၢ်ဂ့ၢ်တၢတခါန့ၣ်မ့ၢ်ဝဲဒၣ် တၢ်လၢနကဲကီၢ်ခိၣ်ဘျီန့ၣ် နကလဲၤဘၣ်ထွဲဘၣ်ဃးဒီး company အဒိၣ်အထီလၢနစ့ နစုလီၤဃုာ် နကကဲ company အပှၤလၢတၢ်ဒိးန့ၢ်တၢ်ဘျုးတၢ်ဖှိၣ်န့ၣ် တန့ၢ်ဘၣ်မး. အဝဲဒၣ်န့ၣ် ထံကီၢ်တၢ်ဘျၢန့ၣ် အကွဲးဝဲဒ်န့ၣ် ခါခါအံၤန့ၣ် ဒ်သိးလၢ ပကတဲယၤလဲၣ် ကီၢ်ခိၣ် ဖါတံၢ်ထၣ်စံဖိမုၣ်လၢမံၤလၢအူအံတဂၤန့ၣ် အဝဲလဲၤဖီၣ်ဃာ်ဝဲဒၣ် တၢ်ဖံးတၢ်မၤတခါလၢဘၣ်ဃးလၢပကိးလၢ golf ground နီၤ ပှၤတီ golf ဒ်နသ့ၣ်ညါလီၤ. Golf အ ground တခါန့ၣ် အဝဲမ့ၢ်ပှၤလၢအန့ၢ်ဘျုးန့ၢ်ဖှိၣ် ဒီးမ့ၢ်ပှၤလၢအဖီၣ်ဃာ်စ့ၢ်ကီးစ့ခံတခါစ့ၢ်ကီး အဝဲဒၣ်န့ၣ် ဘၣ်တၢ်ခွဲးဖျါထီၣ်အတၢ်ကမၣ်ဒီးအတၢ်ဂ့ၢ်အဝဲန့ၣ် နီၤ အဃိသတးန့ၣ်မ့ၢ် ပှၤမ့ၢ်အဲၣ်ဒိးမၤနၤဒုး ပှၤမၤသ့ကီးမံၤလဲၣ် ဂီၤမီၢ်တကိးဒီပုၢ်ဒီဝဲၢ်သ့ၣ်နီၤ အဃိသတးန့ၣ်တၢ် နကကွၢ်လၢ ပတဲယၤလဲၣ် ပှၤ မံၤပှၤပှၢ်လၢပကိးလၢ ท่านชวน หลีกภัย ဟဲထီၣ်ကတိၤဝဲဒၣ်န့ၣ် ပကွၢ် ပကနၣ်သ့လံနီၤ. တၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် အဝဲဒၣ် လၢညါန့ၣ် အဝဲအိၣ်မူဝဲသ့အိၣ်ဝဲဃိဒိလီၤခါအံၤန့ၣ်နီၤ အဝဲဂဲၤဆၢထၢၣ်တဲတၢ်တဘျုးမံၤညါနီၤ ဖုပှၢ်ကံတဂၤအံၤ ဒီးမ့ၢ်လံန့ၣ် ဒီးဘၣ်တၢ်ဒိသံဝဲဒၣ် ก้าวไกล မ့ၢ်ယၤခါအံၤန့ၣ် ဟးထီၣ်ကဒီးလၢ People's Party န့ၣ် ဒီးဘၣ်တၢ်ကူၣ်တရံးကဒီးအီၤအကျိၤတဖၣ်အကျိၤဒီး เพื่อไทย န့ၣ် ဆိကမိၣ်ဝဲလၢအမ့ၢ် အခီၣ်ထံးန့ၣ် ဒ်သိးတဲန့ၣ် မ့ၢ်ဖီၣ်လီၤစုဒီး ก้าวไกล န့ၣ် ပှၤသဝီဖိပှၤထံဖိကီၢ်ဖိသ့ၣ်တဖၣ်အိၣ်ဃူအီၤဒီး ကဟ့ၣ်ဂံၢ်ဟ့ၣ်ဘါအီၤဒံး ပှၤကမၤကြီတဘူၣ်ဘၣ် ခီဖျိလၢတပိၢ်တလိၣ်ပဒဲဒုအဃိန့ၣ် အဝဲဆိကမိၣ်ဝဲဒၣ်လၢကအိၣ်မူသ့မူနီၢ်က့ဧါ အဃိသတးန့ၣ် ကဲတၢ်ကီတၢ်ခဲတခါက့ အတၢ်ခံခါတခါန့ၣ် ဘၣ်ဃးလၢတၢ်ဒိးစဲးနုာ်လီၤလၢ University လၢ จุฬา ลงกรณ์มหาวิทยาลัย ပတဲမးလၢ University จุฬา နီၤ, အဒိးစဲးဝဲဒၣ်တဖျိဘၣ် ဘၣ်ဆၣ်သနာ်က့န့ၣ်နီၤ အဝဲနုာ်လီၤဒိးစဲးဝဲဖဲ ဘိးဒးနံၣ် 2547 ဝံၤဘျီန့ၣ် ဖျိထီၣ်ဝဲဖဲ 2551 ပကတဲမးဒီးတၢ် နတဖျိဘၣ်ဒီး နမၤဖျိက့ၤနသးအသ့မး ကျဲကပိာ်ပှၤမၤဝဲကန့ၣ်ဒီဒူၣ်ဒီထၢလီၤ ဘၣ်ဆၣ်သနာ်က့နီၤ အဝဲဒၣ်တၢ်ခွဲးထီၣ်က့ၤအခံကိၢ် တၢ်ခွဲးထီၣ်က့ၤအတၢ်ကမူတၢ်ကမၣ် ဒ်သိးလၢပှၤကဂဲၤအီၤ ပှၤမၤနၤသ့ကိးမံၤလီၤ ဒီပုၢ်ဝဲၢ်နီၤ, လီၤသးကညီၤဒိၣ်မးလီၤနီၤ, ဒ်သိးလၢဖါတံၢ်တၢ်စံးအမါတဲဝဲဒၣ် လဲၤမၤနးယဖိမုၣ်တဂ့ၤ, တဘၣ်မၤနးယဖိမုၣ်တဂ့ၤ, နမ့ၢ်အဲၣ်ဒိးမၤတၢ်ရဲၣ်တၢ်ကျဲၤလၢအကျိၤအကျဲခဲလၢာ်ခဲဆ့န့ၣ် မၤနၤကၢ်ခီ ဘၣ်ဆၣ်သနာ်က့ လဲၤမၤအၢမၤနးယဖိမုၣ်လၢ government အတၢ်ရဲၣ်တၢ်ကျဲၤတဂ့ၤနီၤ, ခါခါအံၤန့ၣ် ပှၤခွဲးဖျါထီၣ်ဝဲဒၣ်အခံကိၢ်န့ၣ် တၢ်ဂ့ၢ်တဘျုးခါညါ အကစၢ်တၢ်ဂ့ၢ်ဒီးတကတၢၢ်ဒံးဘၣ် ဘၣ်ဃးလၢတၢတၢခံခါန့ၣ်, ဒီးတၢ်ဂ့ၢ်န့ၣ်တီၣ် ပီၣ်ထီၣ်ကဒီးဝဲလၢအသီၣ်ဆ့ကၤဝါ လၢအတၢ်ခွဲးတၢ်ယာ်တအိၣ်ဘၣ်လဲၤသီၣ်ဆ့ကၤဝါ, တနံၤဃီလၢဖိမုၣ်ဟံးဝဲဒၣ်လီၢ်လၤန့ၣ်, ဒီးအဖိမုၣ်န့ၣ် တၢ်ဂ့ၢ်န့ၣ်အိၣ်ဝဲတထံၣ်ကဒီးလၢ အဝဲမ့ၢ်ပှၤတဂၤလၢဟံးဝဲဒၣ်မူဒါ ပတဲယလဲၣ် အဝဲဖီၣ်ဝဲဒၣ် အတၢ်ဘျုးတၢ်ဖှိၣ်အိၣ်ဒီး company သ့ၣ်တဖၣ်လၢ golf အကြီမး, အဃိသတးန့ၣ် ဒီးခံခါတခါလၢတၢ်ဒိးစဲးနုာ်လီၤလၢ university ပှၤကမၤအီၤဒ်လဲၣ်ဒုးပတသ့ၣ်ညါဘၣ်. ကဲ အဝဲန့ၣ်ဘၣ်လံနီၤ ယကတဲမၤတုၤန့ၣ်လီၤ တၢ်ကစီၣ်ဆူမဲာ်ညါတခါ ပကတဲမးတၢ်ကစီၣ်ခံခါမး ဆူမဲာ်ညါတခါန့ၣ် ပီရီအၣ် ယတဲလၢမဟါတနံၤလံနီၤ ဘၣ်ဃးလၢပီရီအၣ် ဘူရံရၣ်န့ၣ် အဝဲဒၣ်တၢၣ်ဝဲဒၣ် စံၣ်ညီၣ်ကွီၢ်ခွံဂၤန့ၣ် လၢကလီၤတဲာ်ကွံာ်လၢအလီၢ်အလၤ ဘၣ်မတၤဒ်လဲၣ် အတၢ်စံၣ်ညီၣ်န့ၣ် တမ့ၢ်တၢ်ယိၤတၢ်တီတၢ်လိၤတၢ်ဘျၢဘၣ်နီၤ အိၣ်ဃူဝဲ ဒီးဒိးန့ၢ်ပှၤတၢ်ကလုၢ်ဝံၤဘျီန့ၣ် မၤထွဲဝဲ တဟ့ၣ်တၢ်ခွဲးတၢ်ယာ်ဒ်သိးလၢ ထံကီၢ်တၢ်ဘျၢစံးဝဲဒၣ်အသိးဘၣ်. ပီရီအၣ်န့ၣ် အဝဲဆၢထၢၣ်ဝဲဒၣ်ဒူဒူ ခါခါအံၤန့ၣ်နီၤ ဆၢထၢၣ်ဝဲဒၣ်ဒူဒူ အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤကဘံဘူစၢၤသၢဝဲသးတစဲးဖိလၢကီၢ်ကၠီၣ်တဲၣ်ပူၤနီၤ ပှၤခွံဂၤမ့ၢ်လီၤတဲာ် လၢစံၣ်ညီၣ်ကွီၢ်လီၢ်ပစိာ်န့ၣ်ဒီး ကဘၣ်ထီၣ်က့ၤဝဲလၢအသီန့ၣ်နီၤ ဘၣ်မတၤဒ်လဲၣ်လၢပှၤခွံဂၤအံၤ ကီၢ်ကၠီၣ်တဲၣ်ပူၤဘၣ်ပဲာ်ဝံပဲာ်နါအီၤ တမီၣ်မီၣ်ခီၣ်ညါလဲၣ် ခီဖျိလၢ အဝဲဒၣ်န့ၣ်နီၤ စံၣ်ညီၣ်တၢ်န့ၣ် အရူၢ်အသဲးအဂ့ၢ်အကျိၤန့ၣ် အတအိၣ်ဘၣ် ပတဲလိၤလိၤနီၤ အခံတခါလၢ ကဘၣ်စံၣ်ညီၣ်တဲာ်ပှၤတဂၤအံၤ အတၢ်ကမၣ်ကဘၣ်ဖၠူးကွံာ်ဝဲဖါတံၢ်တဖုန့ၣ် အတၢ်ကမၣ်ဒီးကဘၣ်ဟ့ၣ်ဝဲတၢ်ကမၣ်နံၣ် 10 န့ၣ် အဝဲဒၣ်န့ၣ် အတၢ်တလီၤဘၣ်လီၤဒီးဝဲတဝၢ်ဘၣ်အဃိသတးန့ၣ်နီၤ တမ့ၢ်လၢ အဘၣ်ဝဲထံကီၢ်အတၢ်ဘျၢလိၤလိၤ လိၤတ့ၢ်ကလးဘၣ်အဃိသတးန့ၣ်နီၤ ပှၤတၢၣ်အီၤ မ့ၢ်ဝဲဒၣ်ပီရီအၣ်နီၤ လၢကဖၠူးကွံာ်ဝဲဒၣ်စံၣ်ညီၣ်ကွီၢ်လၢအစံၣ်ညီၣ်တဲာ်ဝဲဒၣ် ကီၢ်ကျဲတၢ်ကမၣ်မ့ၢ်ဂ့ၤ ပှၤကၢ်ဃၢၤတၢ်ကမၣ်မ့ၢ်ဂ့ၤန့ၣ် တကြၢးလၢအိၣ်လၢအလီၢ်လၤဘၣ်. တကးဒံးဘၣ်နီၤ college ကၠိဖိ ဒ်သိးလၢယတဲလၢ clip လၢမဟါတ clip န့ၣ် college ကၠိဖိသ့ၣ်တဖၣ်န့ၣ် အဝဲဆဲးလီၤအမံၤဒီး တတူၢ်လိာ်လီၤဝဲလၢအမ့ၢ်သရၣ်လၢကဟဲသိၣ်လိပှၤလၢထံကီၢ်တၢ်ဘျၢလၢၤဘၣ်နီၤ ပတူၢ်လိာ်တသ့လၢၤဘၣ်. ဘၣ်မတၤဒ်လဲၣ်နီၤ နသိၣ်လိပှၤ ဘၣ်ဆၣ်သနာ်က့ နအိၣ်မူတလိၤဒီးနတၢ်သိၣ်လိ ဟ့ၣ်တၢ်ဒိဒ်န့ၣ်နီၤ. အဃိသတးန့ၣ် college ကၠိဖိ အဝဲ university ခံဖျၢၣ်န့ၣ် တတူၢ်လိာ်လၢအီၤလၢ အကမ့ၢ်သရၣ်ဖးဒိၣ်လၢအကသိၣ်လိတၢ်လၢ university လၢၤဘၣ်န့ၣ်လီၤ. ဒီပုၢ်ဝဲၢ်သ့ၣ် okay ပကလဲၤကွၢ်က့ၤတၢ်ကစီၣ်ခံခါတခါ ပီၣ်ထွဲစဲးဖိနီၤ ဘၣ်ဃးလၢဝဲဒၣ်ပီရီအၣ် အဝဲဒၣ်တၢၣ်ဝဲဒၣ်စံၣ်ညီၣ်ကွီၢ်ခွံဂၤနီၤ ပကတဲမး ဒီးအခိၣ်ဒိၣ်ကတၢၢ်ဒုးတဂၤမး ယတပှ့ၤဘၣ်မံၤလၢၤဘၣ် ဝံသးစူၤလီၤ. အတဲဝဲဒၣ်မၤကမၣ်ဝဲဒၣ် ကၠီၣ်တဲၣ်သုးတၢ်ကတိၤကိးဝဲ จริยธรรม နီၤ တၢ်လၢ จริยธรรม န့ၣ် တၢ်အရူၢ်အသဲးသ့ၣ်တဖၣ် တၢ်အၢၣ်လီၤသ့ၣ်တဖၣ်လၢနအၢၣ်လီၤလၢနတချုးဟံးလဲၤမၤဒံးဘၣ် နတချုးဟံးမူဒါဒံးဘၣ်န့ၣ် အဝဲန့ၣ်မ့ၢ်တၢ်အၢၣ်လီၤဒိၣ်ကတၢၢ်လၢနမိၢ်န့ၣ် သုတကမၤကမၣ်အီၤတဂ့ၤ. ပီရီအၣ်န့ၣ်ထံၣ်ဝဲဒၣ်လၢ ပှၤတဖုအံၤမ့ၢ်ပှၤမၤကမၣ်ဝဲဒၣ်အတၢ်အၢၣ်လီၤအီလီၤနီၤ ဟံးဝဲဒၣ်လံာ်တဘ့ၣ်ဟဲဃီၤလၢအအိၣ်ပြးအလၢ သးကလးထးဝဲဒၣ်ဒီး မၤထွဲစံၣ်ညီၣ်ထွဲဝဲ အဝဲဒၣ်တၢ်မၢလီၤတၢ်မၢလီၤအကျဲအကျိၤ ဒီးတဆၢထၢၣ်ဝဲဒၣ်လိၤလိၤဘျၢဘျၢလၢအမူဒါဖီခိၣ်ဘၣ်န့ၣ်လီၤ. ပကတဲမးဒ်န့ၣ်လီၤ. တဲအါတဲတဘူၣ်လၢၤယဲၢ်ဘၣ်ဒီပုၢ်ဝဲၢ်နီၤ. တၢ်ကစီၣ်စံးဝဲဒ်န့ၣ်ဒီး ယတဲဒ်န့ၣ်လီၤ. ယတဲပီတၢ်ကစီၣ်ခံနီၤ. အဃိသတးန့ၣ် ပကခိးကွၢ်ကွၢ် ယဆိကမိၣ်ဒီး ဒ်သိးလၢ ကီၢ်ခိၣ်ခါအံၤတဂၤဒီး အပၢ်အိၣ်လၢအလီၢ်ခံက့ၤဒီး တမ့ၢ်လၢ အကလီၤတဲာ်ဝဲညီညီဘၣ် ပှၤဂဲၤအီၤဘၣ်ဆၣ်သနာ်က့နီၤ. တၢ် ပကတဲယၤလဲၣ် ဘၣ်ခီတီလဲဒီးတၢ်ဘူးတၢ်လဲန့ၣ် အပှ့ၤအလုၢ်အပှ့ၤဒိၣ်ဒိၣ်မးနီၤ. တမ့ၢ်တၢ်လၢအညီဘၣ်. ဒီးခံမံၤတမံၤမဟါန့ၣ် Vision Thailand လၢဖါတံၢ်ထၣ်စံး လဲၤထီၣ်ကတိၤတၢ်န့ၣ် ပဆိကမိၣ်လၢကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဂ့ၤထီၣ်ဝဲခါဆူညါကွ့ၢ်ကွ့ၢ်နီၤ. အဝဲဖျ့စ့ဝဲဘၣ်လီၤ. မ့ၢ်တဘၣ်ဘၣ် တတဲဝဲတဘူၣ်ဘၣ်တမီၣ်န့ၣ် ပှၤဒိၣ်စိဒိၣ်ကမီၤသ့ၣ်တဖၣ် ဆ့ၣ်နီၤဖဲအကပၤ တချုးလၢအထီၣ်လၢ stage ခိၣ်ဘၣ်. ဒီးပနၢ်သပှၢ်တၢၢ်လၢတၢ်ဂ့ၢ်လၢပှၤဂဲၤ အဝဲဒၣ်ကီၢ်ခိၣ် 31 ဂၤတဂၤတဂၤအံၤန့ၣ် အဝဲကအိၣ်ဘၣ်ဒ်လၢအလီၢ်လၤဒီးကပၢပြးဘၣ်တၢ်ဒီးကဖျ့စ့က့ၤဝဲဒၣ် ထံကီၢ်အတၢ်ကီတၢ်ခဲသ့ၣ်တဖၣ်ခဲလၢာ်ခဲဆ့. အစှၤကတၢၢ်န့ၣ် ခဲကီၢ်တလါန့ၣ် အလါ September န့ၣ် ဒ်သိးယတဲလၢမဟါတချံၣ်န့ၣ်နီၤ ကအိၣ်ဒီးတၢ်ဟ့ၣ်လီၤပှၤထံဖိကီၢ်ဖိအစ့ 10 အဂၤ 12 ကကွဲၢ် တဂၤတကလးနီၤ. အဃိသတးန့ၣ်နီၤ အတဘၣ်ဃးလၢ digital wallet ဘၣ်. Digital wallet န့ၣ် ကဝဲနုာ်ဃီၤက့ၤဝဲဒၣ်လၢ October ခဲကီၢ်မးနီၤ. အဃိသတးန့ၣ် မ့ၢ်တၢ်ကစီၣ်လၢယဆိကမိၣ်သးလၢ မ့ၢ်တၢ်ပနီၣ်တခါလၢအဂ့ၤစ့ၢ်ကီးဒီး တၢ် ပတဲယၤလဲၣ် တၢ်လၢနကဲလံာ်ကြီကြးဒုး ထိၣ်ချုးဒီးကလီၢ်နၤ မုၢ်ကိၢ်ဒီးကလီၢ်နၤ ဘၣ်ဆၣ်သနာ်က့ နဆၢထၢၣ်မ့ၢ်ဂၢၢ်ကျၢၤ သၢပျၢၤဒီး နအိၣ်မ့ၢ်န့ၢ်သၢပျၢၤန့ၣ်နီၤ အဝဲဒၣ်နမ့ၢ်ဒၣ် ယိၤကိးဝဲ နကလၣ် နမ့ၢ်ဒၣ်တၢ်ပှၤဖီၣ်ထိၣ်ဖိလံၣ်ဖိသ့ၣ်တဖၣ်နီၤ. ပကတဲမးယါန့ၣ် ယတဲလၢပှၤကညီကျိာ်သ့ခဲလၢာ် ဒုးတထီၣ်ဘးတုၤလီၤဘၣ် ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံကိးဂၤဒဲးနီၤ. တၢ်ကစီၣ်ခံခါ ကတဲမးဘၣ်ဃးလၢ ကီၢ်ခိၣ်အသီတဂၤ တၢ်ကစီၣ်တခါဒီးလၢ ပီၢ်ရီအၣ် လၢအဝဲဒၣ်တၢၣ်ဝဲဒၣ် ပှၤစံၣ်ညီၣ်ကွီၢ်ခွံဂၤတဂၤနီၤ. ဘၣ်ဆၣ်လၢ တၢ်ကစီၣ်လၢအဝဲဒၣ်ထံရူၢ်ကီၢ်သဲးတခါအံၤ အိၣ်ခံခါမး အိၣ်ဝဲဒၣ် ကီၢ်ခိၣ်ခါအံၤတဂၤ အပိာ်မုၣ်တဂၤ ဒီးအပၢ်အတၢ်ကမၣ်သ့ၣ်တဖၣ် ဘၣ်တၢ်ခွဲးဖျါထီၣ်အီၤနီၤ. နာ်က့ခီန့ၣ်နီၤ အဝဲဒၣ်ပှၤဒိၣ်စိဒိၣ်ကမီၤတဖုအံၤ မ့ၢ်အိၣ်ဒီးအီၤသၢပျၢၤ မ့ၢ်အိၣ်လၢအခီၣ်ထံးသၢပျၢၤ မ့ၢ်ဟ့ၣ်ဂံၢ်ဘါသၢပျၢၤန့ၣ် တၢ်တမံၤမးမၤအီၤတန့ၢ်ဘၣ်. အဝဲဒၣ်န့ၣ် ပကတဲမးလၢလီၤတံၢ်လီၤဆဲးဒ်န့ၣ်နီၤ. ကဲ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီ ပူၤဒုၣ်ပူၤဒါ ဆူၣ်တၢ်မၤနၢၤဖီတၢၣ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.